အိၣ်ဆူၣ်အိၣ်ချ့နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk အသီတဘျီနီၤ. တဟါညါအံၤ ယကအဲၣ်ဒိးဟဲ share န့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါနီၤ. မ့ၢ်တဲလၢတၢ်ဒုးတၢ်ဂ့ၢ်ပိာ်ထွဲဒီးကပၣ်တစဲးယ့ ဘၣ်ဆၣ်သနာ်က့ ကဲဝဲဒၣ် ဗဟုသုတ knowledge နီၤ. ပကတဲန့ၢ်လိာ်သးကဘီယူၤတဘ့ၣ်အဂ့ၢ်နီၤ, ကဘီယူၤတဘ့ၣ်အဂ့ၢ်လၢအဘၣ်ထွဲဘၣ်ဃးဝဲဒၣ်ဒီးလၢ Russia တၢ်ဒုး, ဒီးမ့ၢ်ဝဲဒၣ်ကဘီယူၤလၢအဒိၣ်ကတၢၢ်လၢဟီၣ်ခိၣ်ချၢတဘ့ၣ်လၢ ဘၣ်တၢ်မၤဟးဂီၤကွံာ်လၢပအၢပသီ Russia န့ၣ်လီၤ. ပကဟဲတဲလိာ်သး ကဘီယူၤတဘ့ၣ်အဂ့ၢ်, ယမၤန့ၢ်ဝဲဒၣ် original link ယပာ်ယိၤဆူတၢ်ကမူဖီလာ်န့ၣ် နကွၢ်ဝဲဒၣ်သ့န့ၣ်လီၤ တမူတကိးသ့ၣ်. ဒီးဖဲဖဲအံၤန့ၣ်နီၤ, အဝဲ အဆိကတၢၢ်န့ၣ် ပကဟ့ၣ်တဲန့ၢ်လိာ်သးလၢအဂ့ၢ်အကျိၤ information လီၤတံၢ်လီၤဆဲးဖဲတစဲးဖိ. ယကမၤဒိၣ်ထီၣ်တၢ်ဂီၤတစဲးဖိ ယကွၢ်တဖျါဘၣ်လံ မ့ၢ်ဖျါဆံးတလၢ ကဘီယူၤတဘ့ၣ်အံၤန့ၣ် ပကိးဝဲဒၣ်အမံၤလၢ Antonov AN-225 မ့ၢ်နီၤ, သုကွၢ်ဖျါ မၤဒိၣ်ထီၣ်တစဲးဖိ အဝဲနကွၢ်ကဘီယူၤတဘ့ၣ်အလိၤန့ၣ် ကအိၣ်ဝဲဒၣ်ဒီး Ukraine နီၣ်တယၢ်အဂီၢ် ဖးဒိၣ်ယံၤ, ဒိၣ်ထဲလဲၣ်န့ၣ် ဒိၣ်ကတၢၢ်လၢဟီၣ်ခိၣ်ချၢဒီတဖျၢၣ်န့ၣ် မ့ၢ်ဝဲဒၣ်ကဘီယူၤဒိၣ်ကတၢၢ်လီၤ. အမံၤန့ၣ် Antonov AN-225 နီၤ, Mriya တိၢ်နီၣ်ဃာ်နီၤ, Antonov AN-225 Mriya မ့ၢ်ဝဲဒၣ်ပှၤ Soviet အပူၤကွံာ် Soviet engineer, Soviet တ့ထီၣ်ဝဲဒၣ်ကဘီယူၤတဘ့ၣ်အံၤန့ၣ်လီၤ. အဃိန့ၣ်ဒီးကဘီယူၤတဘ့ၣ်အံၤဖးဒိၣ်ယံၤ ဒီးဘၣ်တၢ်မၤဟးဂီၤဝဲ ဘၣ်မနုၤဃိလဲၣ် တၢ်ဒုးစးထီၣ်သးဖဲ February 2022, အဃိသတးန့ၣ်ဒီးအဝဲ ခဲခဲအံၤ ပှဲၤခံနံၣ်တဘျဲၣ်လံ အဝဲဟးဂီၤမးဒီး တၢ်ဒုးစးထီၣ်တအါလါဘၣ်န့ၣ် Russia ခးဟးဂီၤဝဲဒၣ်တဘ့ၣ်တဘျီဃီလီၤ. ဒီးအဝဲန့ၣ် ဘၣ်တၢ်ဖး ဘၣ်တၢ်ဆဲးလီၤလၢအလီၢ်န့ၣ် အခိၣ်ဒုးန့ၣ် တၢ်မၤဃးကဲအံၤ ဖးဒိၣ်ယံၤ, ဒီးအဝဲအံၤဖဲဖဲအံၤ အဝဲဒၣ်န့ၣ် ဘၣ်တၢ် develop ဒီးဘၣ်တၢ်တ့ထီၣ်တဆီတဆီလၢ 1980 မ့ၢ်ယတအိၣ်ဖျဲၣ်ဒံးဘၣ်. အဃိန့ၣ်န့ၣ် အဝဲအညါကပှၢ်န့ၢ်ယၤတစဲးဖိလီၤ ကဘီယူၤတဘ့ၣ်နီၤ, 1980 ဖဲဖဲန့ၣ် ဘၣ်တၢ် develop ထီၣ်အီၤလၢ Soviet Union ဒ်သိးပတဲန့ၣ် လၢအမ့ၢ်ဝဲဒၣ်ပှၤ Soviet engineer ပှၤကူၣ်ဘၣ်ကူၣ်သ့တ့ထီၣ်ဝဲဒၣ်န့ၣ်လီၤ. ကဘီယူၤတဘ့ၣ်အံၤလဲၤတၢ်လၢမူခိၣ်န့ၣ် အချ့န့ၣ် တနၣ်ရံၣ်န့ၣ် လဲၤတၢ်န့ၢ်တုၤလၢ 580 kilometer by hour မ့ၢ်နီၤ, 580 kilometer by hour လဲၤလၢမူကပိာ်လိၤ အ speed နီၤ အချ့ ကဘီယူၤတဘ့ၣ်အဃၢန့ၣ် အိၣ်ဝဲဒၣ် 2.8500 kilogram, မ့ၢ်အထိန့ၣ် အထိန့ၣ် ကတဲကအထိ ယသးပ့ၤနီၣ်တစဲး ဘၣ်က့ၤထိၣ်ဂ့ၤန့ၣ်မ့ၢ်နီၤ, ဒီးဖဲဖဲအံၤန့ၣ် ကဘီယူၤတဘ့ၣ်န့ၣ် အဃၢန့ၣ် အိၣ်ဝဲဒၣ် 2.8500 kilogram နီၤ, အ length နီၤ အ length အထီန့ၣ်သု 84 mile နီၤ, ဘၣ်ဒီး wingspan လၢအဒံးဆ့လ့ပာ်ဒီးလ့ပာ်အကတၢၢ်န့ၣ် 88 mile နီၤ, ဘူးကတုၤသိးညါလၢ ထီန့ၢ်ဒံးဝဲဒၣ်အခံဒံးမ့ၢ်နီၤ, အလဲအနီၣ်ထီန့ၣ် 84 mile, အနီၣ်ထီခိၣ်တုၤလၢခံန့ၣ် 84 mile, ဒီးမ့မ့ၢ်လၢ အဒံးဆ့ယၢ်ပာ်ယၢ်ပာ် အခိၣ်တုၤလၢခံန့ၣ် 88 mile, ထီန့ၢ်ဒံးဝဲဒၣ်အမိၢ်ပှၢ်တစဲးဖိနီၤ, ဒီးအဝဲဒၣ်န့ၣ် first flight မ့ၢ်နီၤ, ဘၣ်တၢ်ယူၤစၢ်ကွၢ်အီၤန့ၣ် အဆိကတၢၢ်န့ၣ် 1988 December 21 သီ, ပထံၣ်ဝဲဒၣ်ဖဲမ့ၢ်နီၤ, ဖဲ 1988 December 21 သီန့ၣ် first flight အဝဲယူၤဝဲဒၣ်ဆိကတၢၢ်တဘျီန့ၣ်လီၤ. ဒီးကဘီယူၤဘ့ၣ် ပကတဲတ့ၢ်မးလၢ number of seat နီၤ ခံဆ့ၣ်နီၤဒီးအိၣ်ဃုဖျၢၣ်လီၤ. ခံဆ့ၣ်နီၤဒီးအိၣ်ဃုဖျၢၣ်လီၤ. ကဘီယူၤဖးဒိၣ်ကံတဘ့ၣ်နီၤ အဒိၣ်ကတၢၢ်လၢဟီၣ်ခိၣ်ချၢလီၤ. ဒီးအခံဆ့ၣ်နီၤအိၣ်ဒၣ်ထဲဃုဖျၢၣ်လီၤ. လၢပှၤ crew သ့ၣ်တဖၣ်အဂီၢ်လီၤမ့ၢ်နီၤ ပှၤနီၣ်ကဘီယူၤဖိသ့ၣ်တဖၣ်န့ၣ်အဂီၢ်န့ၣ်လီၤ. ပကတဲနသးဟဲကအုနီၤ ဒီးအဝဲဒၣ်န့ၣ် ဘၣ်တၢ် manufacture လၢ Antonov တၢ်လၢ Antonov န့ၣ် အကဲဝဲဒၣ် manufacture လၢ Ukraine နီၤ ပှၤ engineer manufacture Antonov န့ၣ်လီၤ. ဒီးအဝဲန့ၣ် ဘၣ်တၢ်ဖးလီၤဖဲ Antonov Airport ဒီးဖဲတၢ်ဒုးကဲထီၣ်သးဒီး Ukraine Russia ဝံၤ စှၤလါန့ၣ် ဘၣ်တၢ်မၤဟးဂီၤကွံာ်အီၤလၢ Russia န့ၣ်လီၤ. လီၤဝဲဒၣ်လၢ Russia အစုပူၤဒီး အိၣ်တ့ၢ်ဝဲဒၣ်လၢ တၢ်စံၣ်စိၤတဲစိၤတီၢ်ပူၤန့ၣ်လီၤ. မ့ၢ်ကွၢ်ဒ်အံၤ အဝဲန့ၣ် ကဘီယူၤဘ့ၣ်ဒုးသးဂီၤဖးဒိၣ်ကံနီၤ ဒီးပကဒုးနဲၣ်လီၤသးဖဲဖဲအံၤတၢ်ဂီၤမူ လၢတဆီတဆီ ပကတဲကယီကယီမ့ၢ်နီၤ ပမ့ၢ်တဲချ့ချ့ဒီး တဲချ့ချ့ဒီး တဲတသ့ယ့ၢ်ဘၣ်နီၤ ပကတဲဖဲလၢပနၢ်ပၢၢ်သ့အီၤကယီကယီန့ၣ်လီၤ. ဟဲဖျါထီၣ် okay နီၤ ဖဲဖဲအဂ့ၢ်အကျိၤလၢယဒုးနဲၣ်ဝဲဒၣ် ကဘီယူၤတဘ့ၣ်န့ၣ် လီၤကဝဲဒၣ်လၢ Russia အစုပူၤဒီး ကဲထီၣ်ဝဲဒၣ်တၢ်သူၣ်အုးသးအုး history မ့ၢ်နီၤ history ဒီးမ့ၢ်ဝဲဒၣ်ကဘီယူၤလၢအဒိၣ်ကတၢၢ်လၢဟီၣ်ခိၣ်ချၢဒီတဖျၢၣ်စံးတၢ်န့ၣ် အဝဲန့ၣ်ပတဲဝဲဒၣ်လၢ cargo aircraft မ့ၢ်နီၤ အတမ့ၢ်ဝဲဒၣ် passenger ကဘီယူၤဘၣ် တမ့ၢ်လၢအတီပှၤကညီ passenger တရၢန့ၣ်ဘၣ် အကဲ cargo ကဘီယူၤ plane လၢအတီဝံစိာ်တီဆှၢတရၢန့ၣ် မ့ၢ် logi တရၢန့ၣ်ဧါ ဒီးအဝဲဒၣ်န့ၣ် တၢ်တ့အီၤန့ၣ် လီၤလီၤဆီဆီအ design န့ၣ်နီၤ ပကတဲတ့ၢ်မးလၢဖဲဖဲအံၤ တၢ်ဂီၤမူတခါဒီးအဝဲယူၤချ့မး ပကတဲတ့ၢ်မးလၢအဝဲဒၣ်န့ၣ် ဟးဂီၤကွံာ်ဝဲဒၣ်လၢ တၢ်ဖးကီးအဖီလာ်နီၤ အဝဲတၢ်ဒုးခိၣ်အဖီလာ်လၢ ဘၣ်တၢ်ခးလၢ Russia န့ၣ်လီၤနီၤ. အဝဲမ့ၢ်ဝဲဒၣ် cargo ကဘီယူၤလၢအဒိၣ်ကတၢၢ်လၢဟီၣ်ခိၣ်ချၢ ဒီး အဝဲဒၣ်အဃၢၤန့ၣ် ဒ်သိးယတဲမုၢ်ကန့ၣ်ဝံၤလံနီၤ ဒီးအတီဒၣ်အဃၢၤအထိ ပကတဲနသးလၢအဂ့ၢ် able to transport နီၤ တီဒၣ်န့ၣ်န့ၢ်ဝဲဒၣ်တုၤလၢ2500 ထိန့ၣ်လီၤ. လၢအတီဒၣ်လီၤနီၤ တပၣ်ဃုာ်ဒီး အမိၢ်ပှၢ်အဃၢၤဒံးဘၣ်. အဘ့န့ၣ် ကအိၣ်ဝဲဒၣ်ဒ်သိးအံၤ အမဲာ်ညါန့ၣ် ကအိၣ်ဝဲဒၣ်လွံၢ်ဘ့ အလီၢ်ခံန့ၣ် ကအိၣ်ဝဲဒၣ် 28 ဘ့နီၤ ခဲလၢာ်ခဲဆ့န့ၣ် အဘ့န့ၣ်အိၣ်ဝဲဒၣ် 32 ဘ့ အခီၣ်ရံာ်မ့ၢ်နီၤ အခီၣ်ပၣ်ရံာ် အဃိသတးန့ၣ်ဒီး အဝဲဒၣ်အဒံးဆ့န့ၣ် အဲၣ်ဒိးတဲဝဲဒၣ်လၢအဒံးဆ့ အဒံးဆ့ဒ်သိးပတဲမုၢ်ကန့ၣ်မ့ၢ်နီၤ အဒံးဆ့ခံပၤခံပၤန့ၣ်နီၤ အထီန့ၢ်ဒံးဝဲဒၣ်ဒ်လၢ အကဲဝဲဒၣ် America status ခါအံၤဒံးမ့ၢ်နီၤ ထီန့ၢ်ဒံးဝဲဒၣ်လၢ America status ခါအံၤဒ်န့ၣ်လီၤ တဲဝဲဒၣ်ဒ်န့ၣ် ဒီးပမ့ၢ်ကွၢ်ဝဲဒၣ်ဖဲဖဲစ့ၢ်ကီးနီၤ ဖဲလၢအဝဲ တီတၢ်ဆၢကတီၢ်န့ၣ်နီၤ တီတၢ်မနုၤန့ၣ် တီတၢ်မတၤန့ၢ်လဲၣ်န့ၣ် ကတီန့ၢ်ဝဲဒၣ်ကါ ကတီန့ၢ်ဝဲဒၣ် container ကတီန့ၢ်ဝဲဒၣ်ကဘီယူၤတဘ့ၣ်မး ပကတဲမးလၢ regular passenger ကဘီယူၤမးအတီဝဲဒၣ်တြီၢ်ဒံး လၢအဟၢဖၢလၢအတီတၢ်လီၢ်န့ၣ်မ့ၢ်နီၤ လၢ cargo area န့ၣ်နီၤ ဒီးအဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ် အဒံးဆ့ခံပၤန့ၣ် မနုၤအိၣ်လဲၣ်နီၤ အဒံးဆ့ခံပၤန့ၣ် ကထံၣ်ဝဲဒၣ်အိၣ်ဝဲဒၣ်ဒီးအပာ်ကၤတပၤန့ၣ် သၢခါသၢခါနီၤ ယတဲတဘၣ်ယံၤဘၣ်ယဲ သၢခါသၢခါစံးတၢ်န့ၣ် အကဲ အစဲး engine န့ၣ်မ့ၢ်နီၤ အပာ်ကၤ engine န့ၣ် အိၣ်ဝဲဒၣ်ဖဲအဒံးဆ့ကပၤန့ၣ် သၢဖျၢၣ်သၢဖျၢၣ်နီၤ အီၣ်ဝဲဒၣ် diesel နီၤ အီၣ်ဝဲဒၣ် diesel န့ၣ်လီၤ. အဝဲန့ၣ်န့ၣ်လၢတၢ်ကစီၣ်ပာ်ဖျါဝဲဒၣ် အဝဲန့ၣ်မ့ၢ်ဝဲဒၣ်ပှၤအပူၤကွံာ် Soviet engine န့ၣ် ကူၣ်ဘၣ်ကူၣ်သ့တ့ထီၣ်ဝဲဒၣ်ကဘီယူၤတဘ့ၣ်အံၤ ဒီးအဲၣ်ဒိးပာ်ဝဲဒၣ်လၢ collection လီၤ နီၢ်ကီၢ်န့ၣ် နာ်က့ဒီးလၢတၢ်တသ့တဘၣ်ပူၤဒီး ဘၣ်တၢ်မၤဟးဂီၤဝဲဒၣ်လၢ Russia န့ၣ်လီၤ. ဘၣ်ဆၣ်သနာ်က့ဒီး Ukraine အကီၢ်ခိၣ်န့ၣ် တိာ်ပာ်ဝဲဒၣ်လၢ by 2025 မ့ၢ်နီၤ အစဲး2025 န့ၣ် ကတ့ကဘှီထီၣ်ကဒါက့ၤဝဲဒၣ်အကဘီယူၤတဘ့ၣ်အံၤန့ၣ် တုၤလၢအန့ၢ်ကဒါက့ၤန့ၣ်လီၤ. ခဲခဲအံၤဒုးဘှီဝဲဒၣ်လံ ဒ်သိးပတဲန့ၣ်မ့ၢ်နီၤ ဒီးဖဲ1988 လါ December 2 တသီန့ၣ် အဝဲယူၤဝဲဒၣ်တၢတၢကတၢၢ်တဘျီန့ၣ်လီၤ. ဒီးဖဲလၢ COVID အဆၢကတီၢ်န့ၣ် အဝဲလဲၤတီဘၣ်ဝဲဒၣ် အဝဲဒၣ် vaccine တဘျီလၢတရူးကီၢ် ဒီးဆူကီၢ် Denmark န့ၣ် တီဝဲဒၣ်အထိးဖးအါညါမ့ၢ်နီၤ. ဒီးဖဲဖဲပကကွၢ်ဝဲဒၣ်လၢအကိပူၤန့ၣ်နီၤ တီမနုၤသ့လဲၣ် အဟၢဖၢပူၤန့ၣ်နီၤ ကတီဝဲဒၣ်အကစၢ်ဒံးဆ့န့ၣ် တြီၢ်ဝဲဒၣ်ဒီတဘ့ၣ်ညါ ဒီတပၤမ့ၢ်နီၤ ဒီတပၤညါ ဒီးအဝဲ ဖဲလၢအဒံးဆ့ခံပၤန့ၣ် ဒ်သိးပတဲန့ၣ်မ့ၢ်နီၤ အဝဲဒၣ်ကအိၣ်ဝဲဒၣ်ဒီးအစဲးတပၤသၢဖျၢၣ်တပၤသၢဖျၢၣ် ဒီးအစဲးန့ၣ်န့ၣ် ဖဲအဒံးဆ့အလိၤနာ်က့န့ၣ် အိၣ်စ့ၢ်ကီးဝဲဒၣ်ဒီးအသိဒၢနီၤ tank နီၤ အကဲဝဲဒၣ်အသိဒၢန့ၣ်လီၤ. ဒီးနတထံၣ်အကိပူၤန့ၣ် နတထံၣ်အနီတမံၤဘၣ်. စးထီၣ်လၢအခိၣ်သၣ်ဃံနီၤ ပကိးဝဲဒၣ်လၢအဝဲ အခိၣ်သၣ်ဃံ ယတဲတဘၣ်ယံၤဘၣ် ယကိးတဘၣ်ဘၣ်. အခိၣ်သၣ်ဃံတုၤလၢအဟၢဖၢန့ၣ် အိၣ်ဝဲဒၣ်ကျဲဟိဒီတဘိ လၢပှၤဝံစိာ်တီဆှၢတၢ်အဂီၢ်န့ၣ်လီၤ. ဒီးဖဲကဘီယူၤတဘ့ၣ်အပူၤန့ၣ် ဒ်သိးပတဲမုၢ်ကအုန့ၣ် အအိၣ်ဝဲဒၣ်ထဲခံဆံနီၤဃုဖျၢၣ်လၢပှၤ crew အဂီၢ်န့ၣ်လီၤ. စံးတၢ်န့ၣ် ဖဲပကကွၢ်ဝဲဒၣ်ဖဲစဲးဖိနီၤ စံးတၢ်န့ၣ်တၢတဂၤန့ၣ် ကမ့ၢ်ဝဲဒၣ်ပှၤနီၣ်ကဘီယူၤ တၢတဂၤ ခံဂၤတဂၤ ဘီဒီးလ့ပာ်န့ၣ် navigation နီၤ ပှၤလၢအကွၢ်ကျဲကွၢ်ဝဲဒၣ် မနုၤမတၤမ့ၢ်နီၤ ကွၢ်ကျဲကွၢ်ကပူၤ ဒီးလၢအဝဲကတၢၢ်ခံဂၤန့ၣ် မ့ၢ်ဝဲဒၣ်ပှၤလၢ အကွၢ် engineer ပှၤလၢအကွၢ်ထွဲဝဲဒၣ် ကဘီယူၤတဘ့ၣ်အစဲးဖီကဟၣ်အဆံးန့ၣ်န့ၣ်လီၤ. အဃိန့ၣ် အိၣ်ဝဲဒၣ်ထဲဃုဂၤလီၤ ပှၤဒိးကဘီယူၤတဘ့ၣ်အပူၤန့ၣ် ဒီးလၢအဝဲအဖီလာ်န့ၣ် အိၣ်ဝဲဒၣ်ဒီး အကါဘ့ ဘၣ်မနုၤဃိလဲၣ် အမိၢ်ပှၢ်ဒိၣ်မးန့ၣ် အဃၢမးအဃိသတးန့ၣ်ဒီး အကအိၣ်ဝဲဒၣ်ဒီးအခီၣ်ပၣ်ရံးနီၤ အခီၣ်ပၣ်ရံးန့ၣ် ခဲလၢာ်ခဲဆ့န့ၣ် 32 ပၣ်ရံး လၢအမဲာ်ညါန့ၣ် လွံၢ်ပၣ်ရံး အဃိန့ၣ် လၢအဖီလာ် လၢအလီၢ်ခံန့ၣ် ကအိၣ်က့ၤဝဲဒၣ်28 ပၣ်ရံးလၢ ယၢ်ပၤယၢ်ပၤမ့ၢ်နီၤ ယၢ်ပၤယၢ်ပၤန့ၣ်လီၤ. ဒီးလၢအဝဲမ့ၢ်ကၠီၣ်လီၤန့ၣ် ကအိၣ်ဝဲဒၣ်ဒီး ပကတဲလဲၣ် တၢ် supporter အခီၣ်ဒ့လၢအမၤစၢၤတၢ် ဘၣ်မနုၤဃိလၢအဝဲ body ဃၢ အ body ဃၢမး သူအီၤဆၢသၢဝဲဒၣ်ထဲအခီၣ်ပၣ်ရံးန့ၣ်တသ့ဘၣ်. ကအိၣ်ဘၣ်ဝဲဒၣ်ဒီးအခီၣ် တၢ်လၢအကမၤ support ဝဲဒၣ်ဖဲလၢအကၠီၣ်လီၤအ body အဂီၢ်န့ၣ် အိၣ်ဝဲဒၣ်ဒီးတၢ် supporter လၢအခီၣ်ဒ့န့ၣ်မ့ၢ်နီၤ. အဲၣ်ဒိးတဲဝဲဒၣ်ကဲန့ၣ် ဒီးဖဲဖဲအံၤန့ၣ် fuel tank န့ၣ် အိၣ်ဝဲဒၣ်ဖဲတၢ်လီၢ်ဖဲဖဲအပျးဝဲဒၣ်န့ၣ် အဝဲ fuel tank န့ၣ် ကအိၣ်ဝဲဒၣ်ဖဲတၢ်လီၢ်ဖဲဖဲအံၤနီၤ. အဃိန့ၣ်ဒီး fuel tank န့ၣ် အဒိၣ်တဖျၢၣ်န့ၣ် တီဝဲဒၣ်သိန့ၢ်အါ အဆံးလီၤတဖျၢၣ်န့ၣ် တီဝဲဒၣ်န့ၢ်စှၤ အဝဲအံၤလၢပတဲဘၣ်န့ၣ်လိာ်သး ကဘီယူၤအဂ့ၢ် ဒီး18 နၣ်ရံၣ်န့ၣ် ယူၤဝဲဒၣ်န့ၢ် 1500 ကံလိမ့ၣ် မ့ၢ်ဘၣ် 15000 ကံလိမ့ၣ်နီၤ ယူၤဝဲဒၣ် ACC လီၤနီၤ. 18 နၣ်ရံၣ်တီၢ်ပူၤန့ၣ် တလိၣ်ဘိသိဘၣ် လဲၤဝဲဒၣ် ACC န့ၣ်လီၤ. ဒ်သိးပတဲမုၢ်ကအုအပူၤကွံာ်အသိးန့ၣ်မ့ၢ်နီၤ ဘၣ်ဃးလၢကဘီယူၤတဘ့ၣ်အံၤအဂ့ၢ်န့ၣ် ဒီးအိၣ်ဝဲဒၣ်ဒီးအခိၣ်သၣ်ဃံ အခိၣ်သၣ်ဃံအိးထီၣ်န့ၢ် အဝဲဒၣ် အခံပူၤနာ်က့အိးထီၣ်န့ၢ် ခီပညီအတြဲၤန့ၣ် ကအိၣ်ဝဲဒၣ်လၢအခိၣ်ဒီးအခံ ဒ်သိးလၢကဘီၣ်ထီၣ်ညီထီၣ်ဝဲဒၣ်လၢ ဖဲလၢပှၤမ့ၢ် ဝံစိာ်တီဆှၢတၢ်ဆၢကတီၢ်မ့ၢ်ယါ cargo မ့ၢ်ဖုနုာ်လီၤတၢ်, ပှၤမ့ၢ်ဖုနုာ်လီၤတၢ်န့ၣ် ဖုနုာ်လီၤလၢအခံ, အဝဲမ့ၢ်ဟးထီၣ်န့ၣ် ဟးထီၣ်လၢအခိၣ် အဝဲအကိာ်ပူၤကအီထီၣ်သးဒ်သိးမ့ၢ်ကအပျးန့ၣ်မ့ၢ်နီၤ. အဃိန့ၣ်န့ၣ် အဝဲ train န့ၣ် ကအိၣ်ဝဲဒၣ်လၢအခိၣ် ဒီးကအိၣ်ဝဲဒၣ်လၢအခံန့ၣ်လီၤ. ဒီးလၢကဘီယူၤအသးနါပှၢ် cargo အ area န့ၣ် အိၣ်ဝဲဒၣ် ဖဲဖဲအံၤခီဒီး ယကွၢ်တချုးဒီး ဖဲဒၣ်ချ့ပသ့အီၤဒီး cargo area ဖဲဖဲန့ၣ် ကအိၣ်ဝဲဒၣ် လၢ 43 meter အထီ, ဒီးအလဲၢ်န့ၣ် ကအိၣ်ဝဲဒၣ် 6.4 meter, ဒီးအကစီၤထီန့ၣ် အိၣ်ဝဲဒၣ် 4.4 meter န့ၣ်လီၤ. အဃိန့ၣ်ဒီးအဟၢဖၢပူၤန့ၣ် လဲၢ်ထဲန့ၣ် ထီထဲန့ၣ် ဒီးတီမတၤဒုကန့ၢ်လဲၣ်. တဲဝဲဒၣ်ဒ်အံၤနီၤ N225 can transport several type of thing နီၤ, တီတၢ်န့ၣ်တဘျုးမံၤ regular container, container န့ၣ် တီဝဲဒၣ်န့ၢ်ဝဲဒၣ် 16 ဖျၢၣ်, container regular န့ၣ် 16 ဖျၢၣ်, passenger car နီၤ ကားန့ၣ် တီဝဲဒၣ်န့ၢ်အခိၣ် 80, ဒီးမ့မ့ၢ်လၢအဝဲဒၣ် တီ truck ဖးဒိၣ်ကျါန့ၣ်မ့ၢ်နီၤ truck ဖးဒိၣ်စ့ၢ်ကီးန့ၢ်ဝဲဒၣ်န့ၣ်လီၤ. ဒီးတီစ့ၢ်ကီးဝဲဒၣ် အဝဲ passenger ကဘီယူၤ regular တရၢန့ၣ်မးန့ၣ် တြီစ့ၢ်ကီးလၢဟၢဖၢပူၤန့ၣ်လီၤ. ဒီးတြီထဲလဲၣ်ဒိၣ်ထဲလဲၣ်န့ၣ် ဒ်သိးပတဲန့ၣ်နီၤ တၢ်ပာ်ပနီၣ်လၢဟီၣ်ခိၣ်ချၢဒီတဖျၢၣ်န့ၣ် မ့ၢ်ဝဲဒၣ်ကဘီယူၤဒိၣ်ကတၢၢ် ဒီးလီၤကဝဲဒၣ်လၢ Russia စုပူၤန့ၣ်လီၤ. အဝဲအံၤအခိၣ်သၣ်ဃံမ့ၢ်အိးထီၣ်သးန့ၣ် အခီၣ်ဒ့န့ၣ် ကမၤသးကဲကဲန့ၣ်နီၤ ယတဲတဘၣ်ကွၢ်လၢတၢ်ဂီၤန့ၣ် ဒီးအဝဲဒၣ်အ supporter တခါန့ၣ်န့ၣ် ကဆီၣ်လီၤအသး ကမၤစၢၤဝဲဒၣ် ဒီးဖဲဖဲန့ၣ် ခိၣ်ပံၤအိးထီၣ်သးလံ ဘျီဒ်န့ၣ် အဝဲအပျ့ၤတဘိန့ၣ် ကလဲၤလီၤအသး အပျ့ၤတဘိန့ၣ် ကလဲၤလီၤအသးန့ၣ် မ့ၢ်ဒ်သိးလၢပှၤကတီထီၣ်တီလီၤတၢ်ကဘၣ်လ့ၣ်လိာ်ကျဲမ့ၢ်နီၤ ကကဲ အပျ့ၤတဘိန့ၣ် လဲၤလီၤသးလီၤဒီး ပှၤကရဲၣ်လီၤဝဲဒၣ် spanner အိၣ်တခါမ့ၢ် ပှၤမ့ၢ်ပာ်ထီၣ်တၢ်လၢကဘီယူၤပူၤ ပှၤတွံၢ်လီၤဝဲဒၣ် တၢ်ပိၢ်ရံၤအိၣ်တခါယါ ဒ်သိးလၢပှၤသုးထီၣ်သုးလီၤတၢ်ကညီန့ၣ်ဧါ အဃိန့ၣ် အပျ့ၤန့ၣ်ကလဲၤလီၤအသး ဘျီဒီး spanner တၢ်တခါအံၤသ့ၣ်နီၤ ဒ်သိးလၢပှၤပိၢ်ရံၤတၢ်လၢအလိၤခါန့ၣ်မ့ၢ်နီၤ ယကိးတဘၣ်ဘၣ် ဘျီဒီး ပှၤကပာ်လီၤဝဲဒၣ် pallet လၢအလိၤ ဘျီဒီး ပှၤမ့ၢ်အဲၣ်ဒိးတီဝဲဒၣ် container န့ၣ် ပှၤကပာ်လီၤဝဲဒၣ် container ဘျီဒီး spanner ခါန့ၣ် ကတွံၢ်ထီၣ်အသးလၢကဘီယူၤပူၤတဆီတဆီန့ၣ်လီၤ. ဒ်သိးလၢတလိၣ်သူအီၣ်ပှၤကညီဂံၢ်ဘါဘၣ် မၤခဲလၢာ်လၢ စဲးဖီကဟၣ်ဂံၢ်ဘါခဲလၢာ်လီၤ. ဒီးဖဲဖဲန့ၣ် ပှၤအိၣ်လၢကဘီယူၤပူၤခံဂၤလၢအကွၢ်ထွဲဝဲဒၣ် အဝဲ spanner ခါအံၤတပၤတဂၤတပၤတဂၤ လၢကတွံၢ်ထီၣ်ဝဲဒၣ် container လၢ cargo အပူၤ သူဝဲဒၣ် remote သူဝဲဒၣ် စဲးဖီကဟၣ် လီၤတံၢ်လီၤဆဲး မ့ၢ်နီၤ တဆီတဆီ မ့ၢ်ဝံၤဒီး အဝဲသ့ၣ်ကသ့ထီၣ်က့ၤဝဲဒၣ် spanner သ့ၣ်တဖၣ်အံၤန့ၣ်လီၤ. အဝဲန့ၣ်ပှၤခံဂၤ အဃိန့ၣ် လၢမဲာ်ညါတပၤနကထံၣ်ဝဲဒၣ် အဝဲ အခံပူၤတပၤန့ၣ် တြဲၤအိၣ်တဘ့ၣ်ယဲၢ် ဒ်သိးပတဲန့ၣ်နီၤ အဝဲဒၣ် အဝဲသ့ၣ်မ့ၢ်ကဟဲဝဲနုာ် ကဟဲဝဲနုာ်လၢအခံအခိၣ်အကွါကဝဲနုာ်လီၤ. ဘၣ်ဆၣ်နာ်က့ မၤဝဲဒၣ် အိးထီၣ်ဝဲဒၣ်အကိာ်ပူၤန့ၣ် အိးထီၣ်ဝဲဒၣ်ခံပူၤန့ၣ် မ့ၢ်ဒ်သိးလၢ အဝဲဒၣ်တၢ်ဟးထီၣ်တၢ်လဲၤလီၤကညီအဂီၢ်န့ၣ်လီၤ. အဝဲန့ၣ်လၢအဝဲဒၣ်ပတဲဘၣ်န့ၣ်လီၤသး ဘၣ်ဃးဝဲဒၣ်လၢ Ukraine အကဘီယူၤ Antonov နီၤ AN225 လၢအဟးဂီၤတဘ့ၣ်အဂ့ၢ်န့ၣ် အိၣ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤပူၤ ဘၣ်ဆၣ်သနာ်က့ဒီး Zelenskyy တဲဝဲဒၣ်လၢ 2025 အစဲးခံန့ၣ် ကဘှီဂ့ၤထီၣ်က့ၤဝဲဒၣ် ကဘီယူၤဘ့ၣ်တုၤလၢအန့ၣ်န့ၣ်လီၤ. အဝဲတခါဒီး explain ဝဲဒၣ်ဘၣ်ဃးလၢအစဲးဖီကဟၣ်အဂ့ၢ် engine အဂ့ၢ်မ့ၢ်နီၤ ဒီးယတဲတဘၣ်ဘၣ်တၢ်တရံး အဝဲသုကွၢ်လၢတၢ်ဂီၤမူပူၤအသိးန့ၣ်မ့ၢ်နီၤ အဝဲဒံးဆ့ခံပၤန့ၣ် အိၣ်ဝဲဒၣ်ဒီးစဲးဖးဒိၣ် ပၣ်ရံး ပာ်ကၤသၢဖျၢၣ်ဂံၢ်ဆူၣ်မးနီၤ ဒ်သိးပတဲန့ၣ်နီၤ အဝဲန့ၣ် 229.5N မ့ၢ်နီၤ အဝဲဂံၢ်ဆူၣ်ဘါဆူၣ် အဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ last mission နီၤ ဖဲ February 2022 နီၤ 225 န့ၣ်နီၤ collected 19 ton of COVID နီၤ အဝဲ ပကတဲလဲၣ် အဝဲ တီဘၣ်ဝဲဒၣ်ကဘီယူၤ အတီဘၣ်ဝဲဒၣ် COVID-19 vaccine ဖဲကၠိဝဲန့ၣ် စးထီၣ်တီထီၣ်ဝဲဒၣ်လၢတရူးကီးလီၤ ဟဲဃီၤဝဲဒၣ်ဆူ ကီၢ်ဒဲမးမ့ၢ်နီၤ တီဘၣ်တၢ်ဖးအါညါတၢ်တဘျီန့ၣ်မ့ၢ်နီၤ ဒီးလၢလီၢ်ခံဒ်သိးပတဲန့ၣ် ခီဖျိသးလၢတၢ်ဒုးတၢ်ယၤအဃိဒီး လၢ Russia တၢ်ဒုးတၢ်ယၤအဃိနီၤ Russia မၤဟးဂီၤဝဲဒီး အခိၣ်သဘှံးဝဲဒၣ်ဒီတဖျၢၣ်နီၤ အတဟးဂီၤဒီဘ့ၣ်က့ဘၣ်နာ်က့ အခိၣ်တကုာ်တတုၤဝဲဒၣ်ဖဲအဒံးဆ့န့ၣ်နီၤ လၢကၠီပျီန့ၣ် ဖဲဖဲန့ၣ်န့ၣ်နီၤ အိၣ်တ့ၢ်က့ၤဝဲဒၣ်လၢအခံတကူာ်ဒံး ဘၣ်ဆၣ်သနာ်က့ဒီး Zelenskyy Ukraine ကီၢ်ခိၣ် တဲဝဲဒၣ်လၢကဘှီထီၣ်ဝဲဒၣ် ဒီးဘှီဝဲဒၣ်လံဒ်သိးပတဲန့ၣ် အစဲးခံကတၢၢ်န့ၣ် 2025 န့ၣ် ကမၤဝဲဒၣ်လၢအဝံၤ တဲဝဲဒၣ်ဒ်န့ၣ်န့ၣ်လီၤ. အဝဲအံၤတခါ လၢပတဲဘၣ်န့ၣ်လီၤသးတစဲးတမှဲ ဘၣ်ဃးဝဲဒၣ်လၢကဘီယူၤအဒိၣ်ကတၢၢ်တဘ့ၣ်လၢ အဝဲဟီၣ်ခိၣ်ချၢခဲခဲအံၤတဘ့ၣ်အဂ့ၢ်န့ၣ် ဘၣ်တၢ်မၤဟးဂီၤလံ ဘၣ်ဆၣ်သနာ်က့ဒီးတၢ်က့ၤဘှီလံ ဒီးပှၤအါဂၤ ပှၤကိးဂၤဒဲးန့ၣ် မုၢ်လၢ်ဝဲဒၣ်လၢကဘီယူၤကဟဲက့ၤကဒါက့ၤဝဲဒၣ်ဒ်သိးလၢ normal ဒ်သိးလၢအပူၤကွံာ်န့ၣ်လီၤ. ပှၤကွၢ်ဒီးမုၢ်က့ၤ ကဘီယူၤအဒိၣ်ကဲကဲန့ၣ် cargo ကဘီယူၤဒိၣ်ကဲကဲန့ၣ် အိၣ်ဝဲဒၣ်ထဲတဘ့ၣ်ဧိၤလၢဟီၣ်ခိၣ်ချၢအံၤဒီးမ့ၢ်ဝဲဒၣ် Ukraine အတၢ်န့ၣ်လီၤ. အဝဲအံၤပတဲဘၣ်န့ၣ်လီၤသးတမူတကိးသ့ အဝဲဒၣ်မ့ၢ် ကနၣ်မုာ်ဂၤတမုာ်ဒ်တသ့ၣ်ညါဘၣ်နီၤ တမ့ၢ်တၢ်ဒုးတၢ်ယၤဘၣ် ဘၣ်ဆၣ်သနာ်က့ဒီး ပဟဲရှဲန့ၣ်သးလၢပကသ့ၣ်ညါထွဲဝဲဒၣ် မ့ၢ်ဒၣ်တၢ်သ့ၣ်ညါနၢ်ပၢၢ် ဗဟုသုတ တခါ knowledge တခါစ့ၢ်ကီးန့ၣ်လီၤ. ယစံးဘျုးဝဲဒၣ်ပှၤကိးဂၤဒဲး လၢဝဲဒၣ်ဒိကနၣ်ဝဲဒၣ် တၢ်ကစီၣ်တဘိအံၤနီၤ တၢ်ဟ့ၣ်ခီဟ့ၣ်နီၤဝဲဒၣ် content တဘိအံၤ တၢ်ဘျုးဒိၣ်မးလီၤ. လၢသု subscribe ဟ့ၣ်ဂံၢ်ဘါ ဒီးပှၤလၢအမ့ၢ်တ subscribe ဒံးဘၣ်ဒီး အဝဲဒၣ် subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ ယမ့ၢ်တဲဝဲဒၣ်တၢ်ကစီၣ်မ့ၢ်ဂ့ၤ ယမ့ၢ်ဟဲ share ဝဲဒၣ် knowledge သ့ၣ်တဖၣ်မ့ၢ်ဂ့ၤဒီး သုကနၢ်ဟူဘၣ်ဒီးသုတလဲၤပူၤသုတဂ့ၤန့ၣ်လီၤ. တၢ်ဂ့ၢ်တၢ်ကျိၤအိၣ်ဒီဒူၣ် အမူတကိးသ့ၣ် တၢ်လၢပကြၢးသ့ၣ်ညါ မုၢ်မဆါတနံၤညါအံၤ ဟီၣ်ခိၣ်တဖျၢၣ်အံၤမၤသးကဲလဲၣ်ကဲလဲၣ် ဒီးကဘၣ်ထွဲဒီးတၢ်ဒုးတၢ်ယၤ မ့ၢ်အဘၣ်ထွဲဒီးမနုၤမတၤန့ၣ်နီၤ ပကဟံးန့ၢ်တၢ်ဆၢကတီၢ်ဒီး ပကဟဲ share န့ၢ်လိာ်သး ယမ့ၢ်ထံၣ်ဝဲဒၣ်လၢပှၤကနၣ်အိၣ်ပှၤကွၢ်အိၣ်ဒီး ယကဟံးတၢ်ဆၢကတီၢ် ယကဟဲတဲလိာ်သးဒီဒူၣ် ဘၣ်ဃးလၢစုကဝဲၤအဂ့ၢ် ဘၣ်ဃးလၢကဘီယူၤအဂ့ၢ်နီၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဟါလၢဂ့ၤနၤလၢဂ့ၤ တၢ်ဘျုး